ဂီၤလၢအဂ့ၤကိးဂၤဒဲး ကညီဖိလၢအ follow ဝဲဒၣ် YouTube channel မ့ၢ်ဂ့ၤ လၢယ Facebook မ့ၢ်ဂ့ၤနီၤ, ပတထံၣ်လိာ်သးဘၣ်ယံာ်လံနီၤ. တနံၤညါအံၤန့ၣ် ယကဟဲတဲပၠးသုဘၣ်ဃးလၢပှၤလၢအဖိဆံးအိၣ်ဝံၤ ဘၣ်အန့ၢ်ဘၣ်ဝဲဒၣ်တၢ်သးဟးဂီၤတၢ်ဆါနီၤ. အဝဲလၢကလၤဝါကျိာ်န့ၣ် ပကိးစ့ၢ်ကီးလၢ postpartum depression မ့ၢ်နီၤ. ဒ်သိးလၢတၢ်ဆါတခါအံၤန့ၣ် အဝဲပှၤမ့ၢ်တသ့ၣ်ညါဝဲဒၣ်အ symptom သ့ၣ်တဖၣ်န့ၣ် အဝဲမိၢ်သ့ၣ်တဖၣ်န့ၣ် မၤသံလိာ်သးအါမးမ့ၢ်နီၤ. လၢပှၤကညီဖိအကျါမ့ၢ်ဂ့ၤ လၢကလုာ်ဃၣ်ဃၢၤအကျါမ့ၢ်ဂ့ၤ မိၢ်သ့ၣ်တဖၣ်န့ၣ် စးထီၣ်လၢအိၣ်ဒီးဃုသးန့ၣ် အဝဲသ့ၣ်တဖၣ်န့ၣ် ဘၣ်ကွၢ်ဆၢၣ်မဲာ်တၢ်အါမးနီၤ. ဒ်သိးက့ၢ်ဂီၤသ့ၣ်တဖၣ်ကဆီတလဲဝဲ ကဟဲဘီၣ်ထီၣ်သ့ၣ်တဖၣ်ဘျီဒ်န့ၣ် အိၣ်ဖိဆံးမ့ၢ်ဝံၤန့ၣ် အဝဲသ့ၣ်တဖၣ်န့ၣ် အဝဲ တၢ်နာ်န့ၢ်လိာ်သးစးဝဲနီၤ. ဘၣ်မနုၤအဃိလဲၣ်, အဝဲသ့ၣ်က့ၢ်ဂီၤဆီတလဲအဃိန့ၣ် အဝဲသ့ၣ်ထံၣ်ဆံးလိာ်သးနီၤ. ဘျီဒ်န့ၣ် အဝဲသ့ၣ်ပာ်တၢ်ကမၣ်လၢကစၢ်လိၤသ့ၣ်တၢ်သ့ၣ်တဖၣ်န့ၣ်မ့ၢ်နီၤ. တဘျီတခီၣ်န့ၣ် အဲၣ်ဒိးဟီၣ် ဘျီဒ်အဲၣ်ဒိးမၤသံလိာ်သး အီၣ်မ့ၤတဝံၣ်ဘၣ် မံတန့ၢ်ဘၣ် တၢ်သ့ၣ်တဖၣ်န့ၣ်မ့ၢ်အိၣ်န့ၣ်မ့ၢ် ကဲဝဲမိၢ်သ့ၣ်တဖၣ်န့ၣ် အဝဲ အလဲၤခီဖျိဘၣ်ဝဲဒၣ် postpartum depression မ့ၢ်နီၤ. တၢ်ဆါတခါအံၤန့ၣ် အဝဲပှၤတသ့ၣ်ညါညီနုၢ်အီၤဘၣ်လၢပှၤကညီကျါန့ၣ် ဘၣ်ဆၣ်သနာ်က့န့ၣ် အကဲဝဲလၢ ပမ့ၢ်ဘၣ်ကွၢ်လၢ အဝဲတၢ်ဆါဟံၣ်တပၤန့ၣ် အဝဲသ့ၣ်သ့ၣ်ညါဝဲဒၣ်လၢအကဲဝဲဒၣ် အဝဲပှၤမုၣ်ဖိဆံးအိၣ်သ့ၣ်တဖၣ်န့ၣ် အဝဲသ့ၣ်မ့ၢ်န့ၢ်ဘၣ်တၢ်ဆါတခါအံၤန့ၣ် အဝဲသ့ၣ်သူၣ်ဆံးသးဆံး ဘျီဒ်န့ၣ် သးဟးဂီၤ ဘျီဒ်န့ၣ် အဝဲအဲၣ်ဒိးမၤကတၢၢ်ကွံာ်တၢ်အိၣ်မူမ့ၢ်နီၤ. အဃိသတးန့ၣ် အဲၣ်ဒိးတဲဝဲဒၣ်မိၢ်ပၢ်သ့ၣ်တဖၣ်မ့ၢ်ဂ့ၤ ဝၤသ့ၣ်တဖၣ်မ့ၢ်ဂ့ၤမ့ၢ်နီၤ, ဒ်သိးလၢနသုမ့ၢ်အိၣ်ဒီးဖိဆံး အကဲသုမါမ့ၢ်အိၣ်လၢဖိဆံးန့ၣ် သုဘၣ်ကွၢ်ထွဲကဟုကယာ်အီၤမ့ၢ်နီၤ. ဒ်သိးသုတဘၣ်အ့န့အီၤ တဲဒၣ်လၢအီၤလၢတၢ်ကတိၤဆူၣ်ဆူၣ်ကိၢ်ကိၢ်ဘၣ်မ့ၢ် ဘၣ်မနုၤအဃိလဲၣ် အဝဲသ့ၣ်ပိာ်မုၣ်သ့ၣ်တဖၣ်န့ၣ် ခီဖျိလၢ ပသးဆံးသ့ညီမးမ့ၢ်နီၤ, ပအိၣ်ဖျဲၣ်ဖိဆံးဝံၤအလီၢ်ခံန့ၣ် ပမံမ့ၢ်တဘျဲဘၣ်စ့ၢ်ကီး ပလီၤဘှံးလီၤတီၤန့ၣ် ဟဲကဲပသူၣ်ဟးဂီၤသးဟးဂီၤသ့စ့ၢ်ကီးမ့ၢ်. အဃိသတးဒီး အဝဲသမူသကိးသ့ၣ်တဖၣ်နာ်က့ သုဘၣ် အဝဲဟဲဟးအိၣ်သကိးဝဲဒၣ်ပှၤလၢအဖိဆံးအိၣ်ဝံၤတဖၣ်န့ၣ် ဒ်သိးဖီန့ၢ်အီၤတၢ်မ့ၢ်ဂ့ၤ ဟဲကွၢ်စၢၤအီၤဖိသၣ်မ့ၢ်ဂ့ၤနီၤ, တၢ်သ့ၣ်တဖၣ်န့ၣ် ပမၤစၢၤအီၤသ့လၢကျဲဘိဘိမ့ၢ်. ဘၣ်ဆၣ်သနာ်က့ လုၢ်လၢ်လၢအတဂ့ၤဘၣ်မ့ၢ် ဒ်သိးပထံၣ်လၢပှၤကညီ culture လၢအမ့ၢ်ဝဲဒၣ် ဟးတဲပှၤကညီဒ်သိး နၤန့ၣ်ဒီးဘီၣ်အုၣ်သံနီၤ, ဒ်သိးလၢ ပှၤဖိဆံးအိၣ်ဝံၤဘျီဒ်န့ၣ် ပ body ဆီတလဲ ပှၤကညီန့ၣ် အတဲဒၣ်တတီလီၤမ့ၢ် နာ်က့သ့ၣ်န့ၣ် အမၤဘၣ်ဒိဆါပှၤကညီဒ်န့ၣ် ပတသ့ၣ်ညါဘၣ်မ့ၢ်နီၤ. ဒ်သိးနဘီၣ်အုၣ်သံ နလၤအၢညါ နမူပှၢ်ထီၣ်ဘျီ နတဆဲးသးလၢၤဘၣ် ခီမနုၤလဲၣ်, အမ့ၢ်န့ၣ်ဟီဒုးပှၤ busy လၢပှၤဖိနီၤ, ပှၤဂုာ်ကျဲးစၢး ဒ်သိးကကဲထီၣ်မိၢ်လၢအဂ့ၤတဂၤန့ၣ် အဝဲသ့ၣ်ပကတဲလဲၣ် တနၢ်ပၢၢ်ဘၣ်မ့ၢ်နီၤ, ပဝဲပှၤကညီ culture န့ၣ် အဝဲလုၢ်လၢ်လၢတဂ့ၤဘၣ် ဒ်သိးဟး comment ဒ်သိးဟးတဲပှၤဘၣ်ဃးလၢပ body သ့ၣ်တဖၣ်န့ၣ် နီၢ်ကီၢ်ပပာ်ကြၢးပာ်တ့ၢ်မ့ၢ် ကလီၤဝါသ့ၣ်အဂီၢ်န့ၣ် အကဲဝဲ very rude မ့ၢ်နီၤ, အကဲဝဲဒၣ်တဂ့ၤဘၣ်မ့ၢ်နီၤ, ပဟးတဲပှၤကညီကန့ၣ်န့ၣ် အဃိသတးဒီး ပကြၢးပၢပထးခိၣ်မ့ၢ် ပမ့ၢ်ထံၣ်နာ်က့ ဒ်သိးပှၤပိာ်မုၣ်တဂၤဖိဆံးအိၣ်မ့ၢ်ဝံၤ အမ့ၢ်ဟဲဘီၣ်ထီၣ်မ့ၢ်ဂ့ၤ ဆီတလဲမ့ၢ်ဂ့ၤန့ၣ် နဖိရၤလီၤအဲၣ်ညါ နဖိဆံးအိၣ်ဝံၤဘျီ နဒိၣ်ထီၣ်ဂ့ၤထီၣ်ညါ ပဘၣ်တဲ compliment ဒ်သိးကလီၤဝါ culture န့ၣ် အဝဲသ့ၣ်တဲဟ့ၣ်ဂံၢ်ဟ့ၣ်ဘါဝဲဒၣ် ပှၤကညီသ့ၣ်တဖၣ်လီၤမ့ၢ်နီၤ, ဒ်သိးလၢကတဲဆါပှၤကညီ နဘီၣ်အုၣ်သံ နလၤအၢသံ ဒ်န့ၣ်တအိၣ်ဘၣ်မ့ၢ် လၢပှၤကညီ culture န့ၣ် အဃိသတးန့ၣ် ပှၤကညီသ့ၣ်တဖၣ် ပလီၢ်သုသး တၢ်လၢသုတၢ်ကတိၤ အဝဲနီၤ လၢအမၤဘၣ်ဒိဆါပှၤသးသ့ၣ်တဖၣ်န့ၣ် သုတသ့ၣ်ညါဘၣ်မ့ၢ်နီၤ, ပှၤလၢအတူၢ်ဘၣ်တၢ်တဂၤန့ၣ် အဝဲလၢခံ အဝဲမ့ၢ်မၤသံဒီး အဝဲအသးလၢသုတၢ်ကတိၤအဃိန့ၣ် အကဲဝဲဒၣ်တၢ်ကမၣ်ကလီၤတီလၢသုခိၣ်မ့ၢ်နီၤ. အဃိသတးန့ၣ် ယဟဲတဲပလီၢ်ဘၣ်ကၢအံၤလီၤမ့ၢ်နီၤ, ပှၤလၢအိၣ်လၢဖိဆံးသ့ၣ်တဖၣ်စ့ၢ်ကီး သုမ့ၢ် busy သုမ့ၢ်လီၤဘှံးလီၤတီၤ သုမၤမ့ၢ်တကဲဘၣ်န့ၣ် တဲပၠးဘၣ်သုဝၤ တဲပၠးဘၣ်သုဖိလၢအဒိၣ်သ့ၣ်တဖၣ်မ့ၢ်ဂ့ၤ တဲပၠးဘၣ်သုသမူသကိးသ့ၣ်တဖၣ် ဘျီဒ်န့ၣ် သုမ့ၢ်ဘၣ်လဲၤထံၣ်လိာ်သးလၢ counseling ဒီးလဲၤထံၣ်သ့လီၤမ့ၢ်နီၤ. အဝဲကဲဝဲတၢ်တခါ ကဲဝဲဒၣ် ပှၤပိာ်မုၣ်ကိးဂၤဒဲးဘၣ်လဲၤခီဖျိအီၤလီၤမ့ၢ် အဃိသတး တကဲဝဲဒၣ်တၢ်လၢအလီၤမဲာ်ဆှးဒီး အကဲဝဲဒၣ် တၢ်လၢလီၤပျံၤနီတမံၤဘၣ်မ့ၢ်နီၤ. ပမ့ၢ်လိၣ်ဘၣ်တၢ်မၤစၢၤန့ၣ် ပဘၣ်ဃ့တၢ်မၤစၢၤလီၤ. ပမ့ၢ်လိၣ်ဘၣ်ကသံၣ်ကသီဒီး ပဘၣ်လဲၤဃ့အီၣ်ကသံၣ်ကသီလီၤ. အဃိသတးန့ၣ် တလိၣ်လၢ အဝဲပထံၣ်ဆံးလီၤပသးဘၣ်မ့ၢ် တၢ်သ့ၣ်တဖၣ်န့ၣ် ကလဲၤပူၤကွံာ်လီၤမ့ၢ် လၢမိၢ်သ့ၣ်တဖၣ်အဂီၢ်န့ၣ် အဃိသတးန့ၣ် တၢ်ဘျုး.